Audio Jungle. Audio Jungle. Dawsa Karen History YouTube channel. ကဲ, ဂီၤနံၤနၤဟါလၢအဂ့ၤ ဒီပုၢ်ဝဲၢ်ကိးဂၤဒဲးနီၤ, ခဲအံၤ Dawsa Karen History YouTube channel ဟဲလီၤဒီးလံနီၤ. ခဲအံၤ Dawsa Karen Story YouTube channel ကတဲဒုးသ့ၣ်ညါက့ၤလိာ်သး ဒုးနၢ်ဟူက့ၤဒီးလိာ်သး ဒီပုၢ်ဒီဝဲၢ်မုၢ်ဂၢ်ဖါတံၢ် လၢတၢ်တဲအသီတခါကဒီးန့ၣ်လီၤ. ပကတဲတၢ်ကတိၤအံၤ ပကတဲဝဲဒၣ်တၢ်သ့ၣ်တဖၣ်အံၤဒုး ယအဲၣ်ဒိးတဲလၢ ကမ့ၢ်ဝဲဒၣ် တၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးတၢ်ကတိၤ ပူဖိလၢအဒုးဘၣ်ထွဲဘၣ်ဘျးလိာ်သးဒီး အဝဲပတၢ်အိၣ်မူတၢ်လဲၤကျဲအံၤန့ၣ်လီၤ. ဒီးဒ်ယမ့ၢ်ပှၤလၢဃုဖးလံာ်ဖးလဲၢ်တဂၤအသိး, ယဖးဘၣ်ဝဲဒၣ်ပူဖိဖုၣ်ဖုၣ်ဖိသ့ၣ်တဖၣ်အါမး, ဒီးပူဖိဖုၣ်ဖုၣ်ဖိသ့ၣ်တဖၣ်အံၤ ယနာ်လၢပမ့ၢ်ဒိကနၣ်အီၤလီၤတံၢ်လီၤဆဲး, ဒီးပူဖိဖုၣ်ဖုၣ်ဖိသ့ၣ်တဖၣ်အံၤ ယနာ်လၢပမ့ၢ်ဆိကမိၣ်အီၤအဂ့ၢ်လီၤတံၢ်လီၤဆဲးဒီး ပထုးထီၣ်အခီပညီ ဒီးတၢ်ဟ့ၣ်ဂံၢ်ဟ့ၣ်ဘါတၢ်ဟ့ၣ်ကူၣ်ဟ့ၣ်ဖးန့ၣ် ကျဲသ့အါဘိလီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤ, ဒီးပူဖိလၢယတဲအီၤအံၤ ယကထုးထီၣ်ဝဲဒၣ်အခီပညီဒီးတၢ်ကတိၤဟ့ၣ်ဂံၢ်ဟ့ၣ်ဘါက့ၤသုဒီး မ့ၢ်ကဲထီၣ်သုဂံၢ်သုဘါဒီးသုဟံးန့ၢ်သ့, မ့ၢ်တကဲထီၣ်သုတၢ်ဂံၢ်တၢ်ဘါဘၣ်ဒီး နသု ဒိကနၣ်ပူကွံာ်ဒီးသုထုးထီၣ်တၢ်ဟ့ၣ်ဂံၢ်ဟ့ၣ်ဘါလၢကျဲအဂၤသ့စ့ၢ်ကီးလီၤ. အဝဲအံၤဒုး တမ့ၢ်လၢယပာ်သ့ပာ်ဘၣ်ယသး, တမ့ၢ်လၢယလီၤသ့လီၤဘၣ်ယသး, တမ့ၢ်လၢယအဲၣ်ဒိးတဲပှၤတဂၤတဂၤအတၢ်ဂ့ၢ်တၢ်ကျိၤအဂ့ၢ်အကျိၤဘၣ်နီၤ. ကဲပတဲယံာ်ဒီးယံာ်လီၤ, ပတဲထီဒီးထီလီၤနီၤ. ခဲခဲအံၤနီၤ ပကလဲၤလၢပတၢ်တဲဖိလီၤနီၤ. တၢ်တဲဝဲဒၣ်တဘျီနီၤ တၢ်ပိာ်မုၣ်ဖိအိၣ်ဝဲဒၣ်တဂၤလၢတရူးကီၢ်န့ၣ်နီၤ. အဝဲမ့ၢ်ဝဲဒၣ်တရူးမုၣ်ဖိတဂၤလီၤနီၤ. တရူးမုၣ်ဖိတဂၤအံၤန့ၣ် ဖဲ 1975 နံၣ်န့ၣ် အဝဲစးထီၣ် ခီထံခီကီၢ်ဒီး အဝဲစးထီၣ် လဲၤသူၣ်ထီၣ် ကလဲၤသူၣ်ထီၣ်အတၢ်အိၣ်မူလၢကီၢ်အမဲရကၤပူၤလီၤ. တရူးမုၣ်ဖိတဂၤ ဒီးအဝဲစးထီၣ်ဖဲအဝဲစးထီၣ် ခီထံခီကီၢ်ဒီးကဘၣ်ဆီတလဲက့ၤအတၢ်အိၣ်မူလၢထံဂၤကီၢ်ဂၤလၢကီၢ်အမဲရကၤအံၤန့ၣ်နီၤ, အဝဲတမ့ၢ်ပှၤတဂၤလၢဖျိတဲာ်ဖျိတီၤထဲန့ၣ်တညါဒံးဘၣ်နီၤ, တမ့ၢ်ပှၤလၢဒိၣ်တုာ်ခိၣ်ပှဲၤထဲန့ၣ်တညါဒံးဘၣ်နီၤ, မ့ၢ်ဝဲဒၣ်ပှၤ 18 နံၣ်ဖိ ပှဲၤထီၣ်သီသီဖိ ဒီးကနုာ်လီၤ 19 နံၣ်ဖဲဖဲန့ၣ်နီၤ, ဒီးအဝဲမ့ၢ်စ့ၢ်ကီးပှၤတဂၤလၢ မၤလိမၤဒိးတၢ်ဒီးကဖျဲးစ့ၢ်ကီးဘၣ်ဒီး လၢအကျိၤအကျဲန့ၣ်နီၤ, အခိၣ်ဃိန့ၣ်ဒီး ဒ်လဲၣ်ဂ့ၤဒ်လီၢ်ဂီၤန့ၣ် အဝဲကဘၣ်လဲၤမၤလိတၢ်လၢထံဂုၤကီၢ်ဂၤလီၤ. ဖဲဖဲန့ၣ်န့ၣ် အဝဲဆိကမိၣ်လီၤဝဲလၢအကစၢ်တီၤပူၤလၢအကစၢ်ထံကစၢ်ကီၢ်ဒၣ်ဝဲန့ၣ် အဝဲဖျဲးဒၣ်ဝဲလီၤ. ဘၣ်ဆၣ်သနာ်က့ဒီး လၢကိးလီၤဝဲကျိာ်တခါအံၤန့ၣ် အဝဲမၤဝဲတန့ၢ်ထဲန့ၣ်တညါဘၣ်, န့ၢ်တန့ၢ်ဘၣ်ဆၣ်သနာ်က့ဒီး တန့ၢ်ထဲန့ၣ်တညါဘၣ်. ပမ့ၢ်ကွၢ်က့ၤကဲသိးလၢ ပလီၢ်ပကျဲလၢပထံပကီၢ်လၢပတၢ်အိၣ်သးလၢ ပဒိၣ်ထီၣ်ဘၣ်တၢ်လီၢ်တတီၤတီၤန့ၣ် လၢပတီၤပတီၢ်ဒၣ်ဝဲန့ၣ် ပဖျဲးအိၣ်လီၤမးနီၤ, ပှၤတနီၤနီၤလၢဖးဖျဲးညါ, ဘၣ်ဆၣ်သနာ်က့ဟီန့ၣ် အဝဲ ကျိာ်ဟီဒီးတမ့ၢ်ပကျိာ်ဘၣ်ဒီး ပမၤလိတနံၤညါအံၤတဖျၢၣ်လၢ ဂၤတဖျၢၣ်ဒီးန့ၣ် ပကဘၣ်မၤလိဒီးကိးနံၤဒဲးအခိၣ်ဃိန့ၣ်နီၤ, တရူးမုၣ်ဖိတဂၤအံၤန့ၣ် အဝဲကဘၣ်စးထီၣ်ဆီတလဲဝဲအတၢ်လီၢ်တၢ်ကျဲ အထံအကီၢ်တၢ်အိၣ်တၢ်ဆိးဒီး ကဲဝဲဒၣ်တၢ်သူၣ်ကိၢ်သးဂီၤလၢအဂီၢ်က့ၤနီၤ, အဝဲဆိကမိၣ်ဝဲ ယကဘၣ်လဲၤမၤလိတၢ်လၢထံကီၢ်အဂၤတဘ့ၣ်အပူၤ ယကဘၣ်လဲၤဆီလီၤက့ၤယတၢ်အိၣ်တၢ်ဆိးဒီး ယသ့ၣ်ညါသ့ၣ်ခိးပှၤညီတအိၣ်ဘၣ်နီၤ, မ့ၢ်ဝံၤဘျီဒီးန့ၣ် ယၤန့ၣ် ယဒၢးကဘီယူၤတကဲအါအါက့ၤဘၣ် အဝဲဆိကမိၣ်လၢအသးပူၤန့ၣ်, ကဝဲမ့ၢ်ဘၣ်ဒၢးကဘီယူၤအါန့ၢ် 15 နၣ်ရံၣ်န့ၣ် ကဲထီၣ်တၢ်တံာ်တာ်လၢအဂီၢ်လီၤနီၤ, အဃိန့ၣ် အဝဲကအိၣ်ဒီးတၢ်သူၣ်ကိၢ်သးဂီၤက့ၤ ဒီးအဝဲသ့ၣ်ညါသ့ၣ်ခိးပှၤညီတအိၣ်က့ၤဘၣ်နီၤ, အဝဲလဲၤဖဲန့ၣ် အဝဲကဘၣ်လဲၤဖဲလဲၣ်မၤကၢ်လဲၤက့ၤကၢ်လဲၣ်န့ၣ် လၢအသူၣ်ကံၢ်သးလဲပူၤဒီးတၢ်ကိၢ်တၢ်ဂီၤလီၤဘၣ်အီၤက့ၤနီၤ, ဘၣ်ဆၣ်သနာ်က့ဒ်လဲၣ်ဂ့ၤဒ်လီၢ်ဂီၤန့ၣ်နီၤ, ပှၤတဂၤန့ၣ် မ့ၢ်ပှၤတဂၤလၢအဝဲအးလီၤသးလၢအကစၢ်တၢ်စူၢ်တၢ်နာ်အပူၤနၤဧၢနီၤ, ဒီးအတၢ်စူၢ်တၢ်နာ်ဒ်တဲဝဲအသိးဒီး မ့ၢ်ဝဲဒၣ်ခရံာ်ဖိတၢ်စူၢ်တၢ်နာ်လီၤနီၤ, အဝဲအးလီၤသးလၢကစၢ်ယွၤစုပူၤလီၤနီၤ, အခိၣ်ဃိန့ၣ် အဝဲ ကဘၣ်လဲၤကဘၣ်က့ၤတၢ်အံၤ ကဘၣ်လဲၤအိၣ်လဲၤဆိးတၢ်အံၤဒုး လၢအဂီၢ်ဒုးတၢ်ကီတၢ်ခဲဖးဒိၣ်ညါ, ဘၣ်ဆၣ်ဒီးအဝဲတချုးလဲၤချုးက့ၤဒံးဘၣ်န့ၣ် လၢအဂီၢ်န့ၣ် အဝဲဒ်ဝဲတဲအသိးန့ၣ် ဝဲဃ့ဘါထုကဖၣ်ဝဲလီၤနီၤ, ဝဲဃ့ဘါထုကဖၣ် ဒီးအဝဲတဲဘၣ်ကစၢ်ယွၤလၢအဝဲဖံးတၢ်မၤတၢ်ခဲလၢာ်ခဲဆ့န့ၣ် ဝဲအးလီၤဝဲလၢကစၢ်ယွၤစုပူၤလီၤနီၤ, အခိၣ်ဃိန့ၣ်ဒီး ဖဲအဝဲလဲၤတုၤဝဲလၢထံကီၢ်သၢဘ့ၣ်တဘ့ၣ်, လၢထံကီၢ်အသီတဘ့ၣ်လၢအဂီၢ်အဆၢကတီၢ်န့ၣ်မးနီၤ, အဝဲထံၣ်န့ၢ်ဘၣ်ဒၣ်တံၤသကိးဖိသ့ၣ်တဖၣ်, ဒီးအဝဲမၤလိမၤဒိးဘၣ်ဝဲဒၣ်ဒီး လဲၤသးဘၣ်လီၢ်ဘၣ်စးက့ၤန့ၣ်နီၤ, ဒီးအဝဲဂုာ်ကျဲးစၢးဒီးအဝဲ ဒ်အဝဲဂုာ်ကျဲးစၢးဝဲအသိးဒီး အဝဲမၤဝဲန့ၣ်လီၤနီၤ. ဖဲန့ၣ်န့ၣ် အဝဲမၤယူလိတၢ်တစံးတမီၢ်န့ၣ် အဝဲစံၣ်လီၤက့ၤဝဲတီထီကၠိ, အဝဲစံၣ်လီၤတီထီကၠိဒီး အဝဲကဘၣ်ထီၣ်က့ၤအ college အဆၢကတီၢ်န့ၣ်ပှၤ, ခီဖျိလၢသးဆွေသးမျိုးသးဘူးသးတံၢ် တအိၣ်နီတဂၤဂၤဘၣ်အခိၣ်ဃိန့ၣ်ဒီး အဝဲကဲထီၣ်တၢ်ကီတၢ်ခဲလၢအဂီၢ်က့နီၤ. ဘၣ်ဆၣ်သနာ်က့ဒီး အဝဲဂုာ်ကျဲးစၢးလဲၤဝဲလီၤနီၤ. ဘၣ်ဆၣ်သနာ်က့ဒီးအဝဲ ခီဖျိလၢအဝဲဂုာ်ကျဲးစၢးလဲၤဝဲခိၣ်ဃိဒီး တနံၣ်ဘၣ်တနံၣ်န့ၣ် တၢ်န့ၣ်လဲၤသးဘျ့ဘျ့ဆှီဆှီစ့ၢ်ကီးလီၤနီၤ. ဒီးဖဲန့ၣ်ဖဲအဝဲ မၤလိတၢ်အဆၢကတီၢ်ဒီးဃုဝဲဒီးတၢ်ဖံးတၢ်မၤက့ မၤလိတၢ်ခီခီ, မၤယၤတၢ်ပာ်တခီခီ, ဒီး ဘၣ်ဆှၢန့ၢ်ပၠးအမိၢ်အပၢ်က့တခီခီက့နီၤ. ခိၣ်ဃိန့ၣ်ဒီး အဝဲမၤဝဲဒ်န့ၣ်နီၤ, လၢအမိၢ်ဂီၢ်ပၢ်ဂီၢ်တနီၤ လၢအကစၢ်ဂီၢ်တနီၤနီၤ, မ့ၢ်ဝံၤဒီးလၢတၢ်မၤလိမၤဒိးအဂီၢ်တနီၤ ပှၤဝဲဘၣ်ခွဲးဖးနီၤဖးလီၤသ့မးနီၤ. အဝဲအိၣ်မူဒီးလဲၤဝဲဒ်န့ၣ်နီၤ, လၢလၢဆံးဆံးကါကါနီၤ အိၣ်ဝဲဒၣ်ဒီးအခိၣ်ဃိန့ၣ် တၢ်န့ၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ်လီၤဘျီန့ၣ် အဝဲဖျိထီၣ်ဝဲဒၣ် college လီၤနီၤ. တုၤလၢအဝဲဖျိထီၣ်ဝဲ college ဝံၤဘျီန့ၣ်ဒီး အဝဲမ့ၢ်ဂ့ၤဝဲဒၣ်ပှၤတဂၤလၢ ကီၢ်အမဲရကၤပူၤန့ၣ် ကၠိသရၣ်မုၣ်မးနီၤ, အဝဲကဲထီၣ်ဘၣ်က့ၤဝဲ တတၢၢ်န့ၣ် အတၢ်မၤန့ၣ်တဲဝဲဒၣ် အကဲထီၣ်ဘၣ်ဝဲကၠိသရၣ်မုၣ်, ဒီးဖဲအဝဲကဲထီၣ်ဘၣ်ကၠိသရၣ်မုၣ်အဆၢကတီၢ်န့ၣ် အဝဲကဘၣ်ရ့ဒီးပှၤဒီဒူၣ်န့ၣ်နီၤ. ဒီးလၢအကျါန့ၣ် အဝဲမၤစၢၤဘၣ်က့ၤအပှၤကလုာ်လၢ ကျိးထံတၢ်နီၤ, အဝဲကျိးထံဃုတၢ်နီၤ. အခိၣ်ဃိန့ၣ်ဒီး အဝဲဆိကမိၣ်လီၤက့ၤအတၢ်အိၣ်မူန့ၣ်နီၤ, ယမ့ၢ်ဘၣ်လဲၤခီဖျိတၢ်ကီကီခဲခဲ ယမ့ၢ်ဘၣ်လဲၤခီဖျိတၢ်နးနးကျံၤကျံၤဘၣ်ဆၣ်သနာ်က့န့ၣ်နီၤ ကစၢ်ယွၤအဘျုးအဖှိၣ်တလဲၤသဒၣ်ယၤဘၣ်နီၤ. တကးဒံးဘၣ်န့ၣ် လၢအဝဲအတၢ်အိၣ်မူအပူၤန့ၣ် ဖဲအဝဲဟဲအိၣ်ဘၣ်ဝဲဖဲအံၤန့ၣ် အဝဲန့ၣ်ရ့လိာ်ဘၣ်က့ၤသးဒီးခရံာ်ဖိသ့ၣ်တဖၣ်နၤဧၢ, ဒီးအတၢ်စူၢ်တၢ်နာ်လီၤစူၢ်လီၤပလိာ်လိာ်သးအသိးန့ၣ် အဝဲန့ၣ်ရ့လိာ်ဘၣ်က့ၤလိာ်သးဒီးခရံာ်ဖိသ့ၣ်တဖၣ်ဒီး အဝဲန့ၣ်ကဲထီၣ်ဘၣ်က့ၤဝဲ အဝဲခရံာ်ဖိဒူၣ်ဖိထၢဖိဒီး စ့ၢ်ကီးလီၤနီၤ. မ့ၢ်လၢအပူၤကွံာ်ဒီး အဝဲဒ်အဝဲတဲဝဲအသိးဒီး အဝဲတမ့ၢ်ဒံးပှၤ ဒိးစူၣ်ဒိးဘျၢသးဒံးဘၣ်နီၤ. ဘၣ်ဆၣ်သနာ်က့ဒီး အဝဲထံၣ်ဝဲ အဝဲသ့ၣ်ညါဝဲ ဒ်အဝဲနၢ်ဟူဘၣ်ဝဲအသိးဒီး ဝဲနာ်ဝဲဒ်န့ၣ်နီၤ. ဘၣ်ဆၣ်သနာ်က့လၢလီၢ်ခံလီၢ်ခံလီၤ အဝဲဟဲဖဲလီၤ အဝဲထံၣ်ဘၣ်ခရံာ်ဖိဒူၣ်ဖိထၢဖိကရၢကရိသ့ၣ်တဖၣ်အတၢ်ရ့လိာ်မုာ်လိာ် တၢ်မၤဘၣ်ထွဲလိာ်သး ဒီးလၢလီၢ်ခံန့ၣ် အဝဲကဲထီၣ်ဘၣ်က့ၤဝဲခရံာ်ဖိ အဝဲစဲးနီၣ်ဒိးစူၣ်ဒိးဘျၢဘၣ်က့ၤသးနီၤ. ဒီးအဝဲအုၣ်အသးဒီးအဝဲတဲပၠးဝဲအဂ့ၢ်န့ၣ်နီၤ, အဝဲအတၢ်အိၣ်မူန့ၣ် မ့ၢ်ဘၣ်လဲၤခီဖျိဝဲထဲလဲၣ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် အဝဲတလဲၤခီဖျိဝဲထဲတဂၤဘၣ်နီၤ. တဲဝဲဒၣ် သးအဝဲသ့ၣ်ညါဝဲလၢ ခရံာ်ဒီးယွၤန့ၣ် အိၣ်လၢအကပၤထီဘိဒီးသးစီဆှံန့ၣ် မၤစၢၤအီၤထီဘိနီၤ. ဒီးအဝဲမၤတၢ်တမံၤလၢ်လၢ်န့ၣ် တဲဝဲဒၣ် အဝဲတဲကသုတၢ်ဒီးကစၢ်ယွၤလၢတၢ်ထုကဖၣ်အပူၤ, ဒီးအဝဲတဲကသုတၢ်ဒီးကစၢ်ယွၤလၢတၢ်ထုကဖၣ်အပူၤအခိၣ်ဃိန့ၣ် အဝဲကစၢ်ယွၤန့ၣ် ဃုန့ၢ်အီၤတံၤသကိးသ့ၣ်တဖၣ်လၢ သူၣ်ကညီၤသးကညီၤအီၤဒီးအဲၣ်ဘၣ်အီၤ, ဒီးတၢ်မၤကီမၤခဲအီၤတအိၣ်နီတမံၤယဲၢ်ဘၣ်နီၤ. ဒီးတနံၤဘၣ်တနံၤ တၢ်ဂံၢ်တၢ်ဘါလၢကဘၣ်သူဝဲ တၢ်ဂံၢ်တၢ်ဘါလၢ တၢ်ဆၢကတီၢ်လၢကဘၣ်သူဝဲဒီးတၢ်ဂံၢ်တၢ်ဘါလၢကဘၣ်သူဝဲန့ၣ် အဝဲအတၢ်ဂံၢ်တၢ်ဘါဒီးတၢ်ဆၢကတီၢ်လၢပှဲၤလၢအဂီၢ်ထီဘိလီၤနီၤ. အခိၣ်ဃိန့ၣ် တုၤလၢလီၢ်ခံန့ၣ် အဝဲကဲထီၣ်ဘၣ်က့ၤအကၠိသရၣ်မုၣ်ဒီး အိၣ်ဘှံးအိၣ်သါဘၣ်က့ၤဒီး အံးထွဲကွၢ်ထွဲဘၣ်က့ၤဝဲမိၢ်ပၢ်ဒီးမၤစၢၤဘၣ်က့ၤဝဲ အဝဲမုၢ်ဂၢ်ဖါတံၢ်ပုၢ်ဖိဝဲၢ်ဖိသ့ၣ်တဖၣ်လၢအခိၣ်အဃၢၤဒီး တကးဒံးဘၣ်န့ၣ်နီၤ မၤစၢၤဘၣ်စ့ၢ်ကီးဒီးအပှၤကလုာ်စ့ၢ်ကီးလီၤ. အခိၣ်ဃိန့ၣ် ဒ်န့ၣ်အသိးလီၤနီၤ. ဒီးတရူးမုၣ်ဖိတဂၤအံၤ အလံာ်စီဆှံခိၣ်န့ၣ် ဟ့ၣ်ဝဲဒၣ်ပှၤဖဲလဲၣ်န့ၣ် ပကဖးဖဲ ဝံယံးရမံယၤအဆၢဒိၣ် 24 အဆၢဖိ 6 ဒီး 7 န့ၣ်နီၤ, ဒီးယကပာ်ယမဲာ်လၢအလိၤလၢတၢ်ဂ့ၤအဂီၢ်, ဒီးယကဒုးဟဲက့ၤအီၤဆူကီၢ်တဘ့ၣ်အံၤအပူၤ, ဒီးယကမၤထီၣ်မၤထီအီၤ, ဒီးယတမၤလီၤပှီၢ်ဘၣ်အီၤဘၣ်. ဒီးယကသူၣ်အီၤ, ဒီးယတထဲးကွံာ်ဘၣ်အီၤဘၣ်. ယကဟ့ၣ်လီၤအီၤလၢအသးသ့ၣ်ညါယၤလၢယမ့ၢ်ယွၤလီၤ. ဒီးအဝဲသ့ၣ်ကကဲထီၣ်ယပှၤဂီၢ်မုၢ်, ဒီးယဲဒၣ်အံၤ ယကကဲထီၣ်အကစၢ်လီၤ. အဂ့ၢ်ဒ်အံၤ, ကဟဲက့ၤကဒါက့ၤဆူယအိၣ်ဒီးအသးဒီဖျၢၣ်ညါလီၤ. အဝဲန့ၣ်ကွဲးတ့ၢ်ဝဲဒၣ် ဒီးလံာ်စီဆှံခိၣ်တခါအံၤန့ၣ်လီၤ. အခိၣ်ဃိန့ၣ် ပဖးဒီးကဲထီၣ်ဝဲဒၣ်ပသးတၢ်ဂံၢ်တၢ်ဘါစ့ၢ်ကီးလီၤ. ယဲယဖးဒီးကဲထီၣ်ယသးတၢ်ဂံၢ်တၢ်ဘါ, ယဖးဒီးကဲထီၣ်ဝဲဒၣ်တၢ်မၤလိမၤဒိးလၢယဂီၢ်နီၤ. ဘၣ်မနုၤအဃိလဲၣ် ဒ်ယမ့ၢ်ဝဲဒၣ်ပှၤတဂၤလၢဘၣ်ဟဲသုးလီၢ်သုးကျဲလၢထံကီၢ်တဘ့ၣ်အပူၤ ဖဲယဲသီသီခါဒီး ယတမ့ၢ်ပှၤလၢအသံပှၤကျိာ်ဘၣ်, ဒီးတမ့ၢ်ယတဲဘၣ်စ့ၢ်ကီးဘၣ်နီၤ. ဘၣ်ဆၣ်ဒီး လၢယဟဲအိၣ်ဘၣ်ယံာ်ထီၣ်ယံာ်ထီၣ်ဘျီဒီးနီၤ, ယရ့ဘၣ်က့ၤဒီးပှၤအဂၤသ့ၣ်တဖၣ်နီၤ, ယရ့ဘၣ်ဒီးကလုာ်ဂၤအိၣ်က့ၤ, ယရ့ဘၣ်ဒီးကစၢ်ကလုာ်အိၣ်က့ၤနီၤ, ပမ့ၢ်ဘၣ်ကွၢ်ဒီးထံကီၢ်ဖဲအံၤသိၣ်လိသီလိပှၤ ဟ့ၣ်ပှၤတၢ်ခွဲးတၢ်ယာ်ဒီး ပကမၤလိမၤဒိးတၢ်အခိၣ်ဃိန့ၣ်ဒီး ခဲအံၤယသူၣ်ထီၣ်ဘၣ်က့ၤယတၢ်အိၣ်မူ ဒ်ယပှၤဂၤအိၣ်မူသ့အသိးဒီး ယအိၣ်မူဘၣ်က့ၤသ့စ့ၢ်ကီးလီၤ. အခိၣ်ဃိန့ၣ် ယကွၢ်က့ၤတၢ်လၢယလီၢ်ခံခဲအံၤထံကီၢ်တၢ်မၤအသး, ဒီးယဲစ့ၢ်ကီးယအိၣ်ဘၣ်ဖဲအံၤန့ၣ် အိၣ်ဘၣ်က့ၤယဲဒၣ်က့ၤဂ့ၤဘၣ်ဘၣ်အသိးန့ၣ်ဒီး အခိၣ်ဃိန့ၣ် ကစၢ်ယွၤမၤတၢ်ဒိၣ်အါလၢယဂီၢ်အံၤန့ၣ် ယတသ့ၣ်ညါဘၣ်. အခိၣ်ဃိန့ၣ် တရူးမုၣ်ဖိတဂၤအံၤကွဲးလီၤဝဲအဂ့ၢ်န့ၣ်ဒီး ကဲထီၣ်ဝဲဒၣ်လီၤပလိာ်မးဒီးယၤစ့ၢ်ကီးလီၤနီၤ. ယဲဒၣ်စ့ၢ်ကီး ဖဲယခဲခါန့ၣ် အိၣ်ဒီးတၢ်သူၣ်ကိၢ်သးဂီၤ, ယအိၣ်ဒီးတၢ်ဘၣ်ယိၣ်ဘၣ်ဘှီနီၤ, ဖဲယဟဲခီလီၤဝဲဒၣ်ထံကီၢ်တဘ့ၣ်အပူၤန့ၣ် ဒီးယအိၣ်ဒီးတၢ်သူၣ်ကနိးတၢ်သးကနိးတၢ်ပျံၤတၢ်ဖုးစ့ၢ်ကီးလီၤ. ဘၣ်ဆၣ်ဒီး လၢယတၢ်ပျံၤတၢ်ဖုးအပူၤန့ၣ် ယတဲဘၣ်ကစၢ်ယွၤလီၤ. ဒီးတၢ်အဝဲတမ့ၢ် ယမိၢ်ဒ့ပီးလီၢ်ကျဲ ဟဲအိၣ်ဖျဲၣ်လီၤယၤဖဲအံၤဘၣ်နီၤ. ယဟဲတဘျီဃီလၢယသးနံၣ်အါလံအခိၣ်ဃိန့ၣ်ဒီး တၢ်လၢယကဘၣ်လဲၤခီဖျိအံၤဒုး ကမ့ၢ်တၢ်ကီတၢ်ခဲလၢယဂီၢ်လီၤ. ဘၣ်ဆၣ်ဒီး ခီဖျိလၢကစၢ်ယွၤလဲၤတၢ်ဒီးယၤအခိၣ်ဃိန့ၣ်နီၤ, ယဲဒၣ်အံၤ စးထီၣ်ဖဲယဟဲနုာ်လီၤဝဲဒၣ်ဒီးတုၤလၢခဲကနံၣ်အံၤန့ၣ် ယအိၣ်မူသ့ဝဲဒၣ်လီၤ. အဃိန့ၣ် ထဲလၢယွၤအဘျုးလီၤ. ထဲလၢကစၢ်ယွၤတၢ်ရဲၣ်တၢ်ကျဲၤ, ထဲလၢကစၢ်ယွၤတၢ်သူၣ်အိၣ်သးအိၣ်ယၤလီၤ. အဝဲန့ၣ်မ့ၢ်ဝဲဒၣ် တရူးမုၣ်ဖိတဂၤအတၢ်အုၣ်အသးဒီး ယဲစ့ၢ်ကီး ယအဲၣ်ဒိးတဲပၠးက့ၤပုၢ်ဖိဝဲၢ်ဖိဒီး ယတၢ်အုၣ်အသးစ့ၢ်ကီးန့ၣ်လီၤ. ကဲ ခဲအံၤန့ၣ် ပကလဲၤလၢပတၢ်ကတိၤအဝဲအဂၤတခါဒီး ပတဲဝဲပတံၤသကိး တၢ်လၢဟီၣ်ခိၣ်တဖျၢၣ်အံၤနီၤ ပတမ့ၢ်ပအိၣ်တဂၤဘၣ်နီၤ. ပအိၣ်ဒီးပှၤအါဒံအါဂၤ ဒီးပှၤလၢပခိၣ်ပဃၢၤသ့ၣ်တဖၣ်န့ၣ် မ့ၢ်ဝဲဒၣ်ပတံၤသကိးလဲၣ်လဲၣ်လီၤ. ယအဲၣ်ဒိးတဲက့ၤန့ၣ် တံၤသကိး, တၢ်လၢတံၤသကိးန့ၣ် အိၣ်ဒီးတံၤသကိးလၢအဂ့ၤဒီးတံၤသကိးလၢတဂ့ၤ, တံၤသကိးလၢအမၤစၢၤနၤဒီးတံၤသကိးလၢတမၤစၢၤနၤဘၣ်လီၤ. တၢ်လၢတံၤသကိးအခီပညီန့ၣ် တဲဝဲတၢ်မနုၤလဲၣ်န့ၣ်နီၤ ပကဃုသ့ၣ်ညါကွၢ်ဖဲတစဲးဖိနီၤ. ဒီးတၢ်လၢတံၤသကိးန့ၣ် မ့ၢ်ဒၣ်ပှၤလၢပမၤစၢၤအီၤ ဖဲအဝဲသ့ၣ်လိၣ်ဘၣ်တၢ်မၤစၢၤအခါ, ဒီးဖဲပလိၣ်ဘၣ်စ့ၢ်ကီးတၢ်မၤစၢၤအခါ, ဒီးအဝဲသ့ၣ်မၤစၢၤပှၤန့ၣ် ပကိးဝဲဒၣ်လၢတံၤသကိးလီၤ. ဒီးတကးဒံးဘၣ်န့ၣ် တၢ်လၢတံၤသကိးန့ၣ် အိၣ်ဒံးစ့ၢ်ကီးတံၤသကိးအဂ့ၤ ဒီးတံၤသကိးလၢအတဂ့ၤဘၣ်လီၤ. ဒီးတံၤသကိးလၢအဂ့ၤန့ၣ် မ့ၢ်တၢ်မၤစၢၤလၢပဂီၢ်နီၢ်နီၢ်လီၤ. မ့မ့ၢ်ပှၤတနီၤနီၤ တမ့ၢ်တံၤသကိးအဃိ ကဲထီၣ်တၢ်ကီတၢ်ခဲလၢပဂီၢ်လီၤ. ဒ်န့ၣ်အသိးလီၤ. ပှၤအိၣ်ဝဲတနီၤနီၤ ခီဖျိလၢတမ့ၢ်နတံၤသကိးဘၣ်အဃိနီၤ ကဲထီၣ်တၢ်ကီတၢ်ခဲလၢနဂီၢ်လီၤ. ကဲထီၣ် ဒ်န့ၣ်အသိးလီၤ. ယထံၣ်ဘၣ်စ့ၢ်ကီးလီၤ. ပှၤတနီၤနီၤန့ၣ် ပအဲၣ်ဒိးပာ်သကိးဒီးအီၤလီၤ. ဘၣ်ဆၣ်ဒီးတပာ်သကိးဒီးပှၤဘၣ်ဒီး ပှၤတနီၤနီၤန့ၣ် ပအဲၣ်ဒိးကဲထီၣ်အဝဲသ့ၣ်အတံၤသကိးလီၤ. ခီဖျိလၢအဝဲသ့ၣ်တမ့ၢ်ပတံၤသကိးဘၣ်အဃိ တဘျီတခီၣ်န့ၣ် ကဲထီၣ်ဝဲဒၣ်တၢ်ကီတၢ်ခဲလၢပဂီၢ်အိၣ်ဝဲစ့ၢ်ကီးလီၤ. လၢဟီၣ်ခိၣ်ချၢအံၤနီၤ ပှၤအိၣ်ဝဲအကလုာ်ကလုာ်လီၤ. ပှၤအိၣ်စ့ၢ်ကီးအမျိုးမျိုးလီၤ. ပှၤဝ့ၢ်ဖိအိၣ်, ပှၤခိခိၣ်ပှၤလါကျါအိၣ်, ပှၤမၤလိမၤဒိးဘၣ်တၢ်အိၣ်ဒီး ပှၤတမၤလိမၤဒိးဘၣ်တၢ်ဘၣ်အိၣ်ဝဲစ့ၢ်ကီးလီၤ. ပှၤကဲဒိၣ်ကဲပှၢ်အိၣ်ဝဲဒီး ပှၤဖှီၣ်ဖိယာ်ဖိအိၣ်ဝဲစ့ၢ်ကီးလီၤ. ပှၤအညၣ်သူအိၣ်ဒီးပှၤအညၣ်ဝါအိၣ်ဝဲစ့ၢ်ကီးလီၤ. တနီၤနီၤဟးလၢ ပှၤတနီၤနီၤဝဲသ့ၣ်ဟးလၢသိလ့ၣ်, ဒီးပှၤတနီၤနီၤဟးလၢ အဲၣ်ဒိးဟးလၢအခီၣ်လီၤ. ပှၤတနီၤနီၤဒိးကဘီယူၤမုာ်ဒီး တနီၤနီၤဒိးကဘီယူၤတမုာ်ဘၣ်, ဒီးပှၤတနီၤနီၤ ဒီးစဲးကဲမုာ် တနီၤနီၤဟးလၢလ့ၣ်မ့ၣ်အူမုာ်လီၤ. ပှၤတနီၤနီၤ အဲၣ်ဒိးဝဲပီၣ်လဲၣ်နံၤ ပီၣ်လဲၣ်ကၢၢ်ခိၣ် ပီၣ်လဲၣ်ကၢၢ်ပၤနံၤသ့ၣ်တဖၣ်, ဒီးပှၤတနီၤနီၤ အဲၣ်ဝဲဒၣ်ကစၢၢ်ခိၣ်တၢ်ဃံတၢ်လၤန့ၣ်လီၤ. အခိၣ်ဃိန့ၣ် လၢဟီၣ်ခိၣ်တဖျၢၣ်အံၤအချၢအံၤနီၤ တၢ်အိၣ်ကူအိၣ်လၢခဲလၢာ်လီၤ. အဘျုးအိၣ်စ့ၢ်ကီးလၢအလီၢ်လၢအကျဲဒၣ်ဝဲခဲလၢာ်လီၤ. ဖဲပှၤကညီအိၣ်ဒီးတံၤသကိးအသးန့ၣ် တၢ်အမုာ်အိၣ်ဝဲဖဲန့ၣ်လီၤ. ပအဲၣ်ဒိးတဲဝဲလီၤ. တၢ်လၢဟီၣ်ခိၣ်တဖျၢၣ်အံၤအချၢအံၤ ပှၤအိၣ်ဝဲအါဒံအါဂၤ ပှၤတနီၤနီၤန့ၣ် အဝဲ မ့ၢ်နတံၤသကိးခိၣ်ဃိ ဖဲနအိၣ်ဒီးတၢ်ကီတၢ်ခဲအဆၢကတီၢ်န့ၣ် အဝဲသ့ၣ်အိၣ်ဒီးတၢ်ဒိသူၣ်ဒိသးလီၤ. ပှၤတနီၤနီၤန့ၣ် နဆိကမိၣ်အီၤလၢ မ့ၢ်နတံၤသကိးလီၤ. ဘၣ်ဆၣ်ဒီး ခီဖျိလၢ အဝဲအသးတအိၣ်ဒီး တံၤသကိးအသးလၢနဖီခိၣ်ဘၣ်အခိၣ်ဃိန့ၣ် တကဲထီၣ်တၢ်မၤစၢၤလၢနဂီၢ်ဘၣ်. အဃိန့ၣ် ပကဘၣ်သ့ၣ်ညါနီၤ ပဝဲတၢ်ဟ့ၣ်ပှၤဒီးသူၣ်ဒီးသးနီၤ အီ ပှၤတဂၤအံၤပအဲၣ်မၤစၢၤအီၤ, ပှၤတဂၤအံၤပသူၣ်အိၣ်သးအိၣ်ပအဲၣ်ရ့အီၤ, ဘၣ်ဆၣ်ဒီး ပှၤတနီၤနီၤလၢ နမၤစၢၤအီၤဝံၤလံ အဝဲမ့ၢ်တမၤစၢၤနၤဘၣ်န့ၣ် သ့ၣ်ညါအီၤလၢပှၤဝဲန့ၣ် တမ့ၢ်နသကိးဘၣ်. ဒီးဟီၣ်ခိၣ်တဖျၢၣ်အံၤ ပှၤအိၣ်ဝဲအါဒံအါဂၤနီၤ ဒ်န့ၣ်အသိးလီၤ. ပဝဲဒၣ်စ့ၢ်ကီး ပ မ့မ့ၢ်ပှၤဟးလၢခီၣ်ဒီး ပကဘၣ်သ့ၣ်ညါ အီ ပမ့ၢ်ဝဲဒၣ်ပှၤသ့ၣ်တဖၣ်အံၤ ပဟးလၢခီၣ်လီၤ. ပဟးလၢကါတန့ၢ်ဘၣ်နီၤ. အခိၣ်ဃိန့ၣ်နီၤ ပှၤတနီၤနီၤဟးလၢခီၣ် ပှၤတနီၤနီၤဟးလၢကါ ပှၤတနီၤနီၤညၣ်သူ ပှၤတနီၤနီၤညၣ်ဝါ ဒ်ပတဲတ့ၢ်အသိးမုၢ်ကီးန့ၣ်လီၤ. ပှၤတနီၤနီၤန့ၣ်နီၤ အဝဲ အဲၣ်ဝဲဒၣ်ပီၣ်လဲၣ်ဒီး ဂဲၤလိာ်ကွဲဝဲလၢပီၣ်လဲၣ်အထံဖံးခိၣ် တနီၤနီၤဒီး မုာ်လၢလဲၤလိလီၤသးလၢပီၣ်လဲၣ်နံၤ ဒီးတနီၤနီၤန့ၣ်တမုာ်ဘၣ်နီၤ. တနီၤနီၤန့ၣ်နီၤ ဃုခးအီၣ်တၢ်မုာ် တနီၤနီၤဃုခးအီၣ်တၢ်တမုာ်ဘၣ်နီၤ. အခိၣ်ဃိန့ၣ်နီၤ ဟီၣ်ခိၣ်တဖျၢၣ်အချၢ ပှၤအိၣ်ဝဲဒံအါဂၤဒီးတၢ်သူၣ်စဲသးစဲအိၣ်ဝဲအါမံၤအါမံၤလီၤ. အခိၣ်ဃိန့ၣ်နီၤ ပှၤလၢအကကဲထီၣ်ပတံၤသကိးအိၣ် ပှၤလၢကကဲထီၣ်ပတံၤသကိးဘၣ်အိၣ်လီၤ. အဃိန့ၣ် ပကဘၣ်သ့ၣ်ညါတၢ်အဓိကကတၢၢ်တထံၣ်ဒ်ပတၢ်ဂ့ၢ်ခိၣ်တီတဲဘၣ်ပှၤအသိးန့ၣ် ပှၤလၢအသးဖဲ ပအိၣ်ဒီးတၢ်ကီတၢ်ခဲအဆၢကတီၢ် ပှၤလၢအသးအိၣ်မၤစၢၤပှၤန့ၣ် မ့ၢ်ဝဲဒၣ်ပတံၤသကိးလီၤ. ဒီးပှၤလၢအသးတအိၣ်မၤစၢၤပှၤဘၣ်န့ၣ် ဘၣ်သ့ၣ်ညါလီၤတမ့ၢ်ပတံၤသကိးဘၣ်. အဝဲန့ၣ်နီၤ မ့ၢ်ဝဲဒၣ်ပတၢ်ဂ့ၢ်ခိၣ်တီတဲဘၣ်ပှၤအမ့ၢ်ပှဲၤန့ၣ်လီၤ. ဖဲအံၤန့ၣ်နီၤ ယအဲၣ်ဒိးတဲဃုာ်ဒီးတၢ်ဃဲၤပူအိၣ်ဝဲဒၣ် ဖုၣ်ဖုၣ်ဖိတဲ ယုၢ်ကဒီးကကဲထီၣ်တၢ်မၤလိမၤဒိးလၢပဂီၢ်က့ၤနီၤ. တၢ်တဲဝဲဒၣ်တဘျီနီၤ လၢအဝဲ ဝ့ၢ်ဖိတဖျၢၣ်အပူၤန့ၣ်နီၤ ပမ့ၢ်ဘၣ်တဲသဝီဖိ ပမ့ၢ်ဘၣ်တဲကဲသိးယအိၣ်ဝဲ သဝီယၤ ပကိးဝဲထီယၤနီၤမး ဆံးဆံးဖိတဖျၢၣ်အပူၤန့ၣ်နီၤ ပှၤတဒိဘၣ်တဆံးဘၣ်နီၤ လၢအဝဲ သဝီတဖျၢၣ်အပူၤန့ၣ် အိၣ်ဝဲဒၣ်ပှၤဆါပှၤတ့ ပှၤကိးဝဲ banker ကိၣ်ပိာ်မိၣ် ပှၤတ့ဆါကိၣ်ပိာ်မိၣ်ဒီး ပှၤလဲၤအီဒလးဖးထံသဲး ပှၤလဲၤဆ့ၣ်နီၤအီၣ်ဖဲဖဲန့ၣ် အဝဲအိၣ်တစါမးနီၤ အစဲဖိတဖျၢၣ်နီၤ. ဒီးလၢစဲဖိတဖျၢၣ်အပူၤန့ၣ် ပှၤစဲကစၢ်ဂၤန့ၣ် ဖီအဝဲတ့အီၣ် အဝဲ banker န့ၣ် ဝံၣ်ဒိၣ်မးလီၤနီၤ. ဒီးပှၤ မ့ၢ်လဲၤအီၣ်ဘၣ်တဂၤဂၤဒီး ပှၤဆၢလဲၤအီၣ်ဘၣ်ဒံးကိးဘျီဒဲးလီၤနီၤ. ဘၣ်ဆၣ်သနာ်က့ဒီးလၢ ပတဲဝ့ၢ်တဖျၢၣ်သဝီတဖျၢၣ်အပူၤန့ၣ် အဝဲ အိၣ်ဝဲဒီးဖိသၣ်ဖိတဂၤက့နီၤ. ဖိသၣ်ဖိတဂၤန့ၣ်ဒုး အဝဲ မိၢ်ပၢ်တမ့ၢ်ပှၤထူးပှၤတီၤဘၣ်ခိၣ်ဃိဒီး တၢ်လၢအဲၣ်ဒိးအီၣ်ဝဲဒီး မိၢ်ပၢ်မၤန့ၢ်အီၤတန့ၢ်ဘၣ်, မိၢ်ပၢ်မၤန့ၢ်အပှ့ၤန့ၢ်အီၤတန့ၢ်ဘၣ်. ဒီးကိၣ်စဲတဖျၢၣ်န့ၣ် မ့ၢ်လၢပှ့ၤအီၣ်ဒီးအပှ့ၤဒိၣ်က့နၤဧၢနီၤ. ပှၤဖိသၣ်လ့ၣ်ဖိသၣ်တဂၤန့ၣ် လ့ၣ်လူၤလ့ၣ်ထီၣ်န့ၣ် တၢ်မ့ၢ်နၢၤဘၣ်အီၤန့ၣ်နီၤ ပှၤဟုဖၢလီၤဘဲအဘိၣ်သးအီၣ်ဝဲယၤနီၤ. ဒီးလဲၤတရံးစၢ်လိာ်ကွဲဝဲဖဲအကပၤန့ၣ် တနံၤဘၣ်တနံၤယါန့ၣ်နီၤ. ဒီးပှၤတပှ့ၤဒုးအီၣ်အီၤဘၣ်နီၤ. ဘၣ်တနံၤန့ၣ်နီၤ အဝဲလဲၤဖဲန့ၣ် ပှၤအိၣ်ဝဲတဂၤက့နီၤ. ပှၤအိၣ်ဝဲတဂၤန့ၣ် အဝဲ ပှၤန့ၣ်မၤဒီးပှၤသူၣ်ဂ့ၤသးဝါက့နီၤ. အဝဲလဲၤပှ့ၤအီၣ်ကိၣ်န့ၣ် ပှၤဝဲပှ့ၤဝဲဒီဒူၣ်ညါက့နီၤ. အိၣ်ပှ့ၤဝဲဒီဒူၣ်လီၤ. အဝဲ ကွၢ်တရံးအခိၣ်အဃၢၤဒီး အဝဲထံၣ်ဖိသၣ်ဒီး ဖဲအဝဲလဲၤအခါန့ၣ် အဝဲထံၣ်ဖိသၣ်တဂၤဆဲးထၢၣ်ဖဲန့ၣ် ကွၢ်တၢ်ဖဲဖဲန့ၣ် ပဆိကမိၣ်ဖိသၣ်မ့ၢ်ကဟဲပှ့ၤအီၣ်တၢ်မ့ၢ်ဟဲခိးဝဲညီတဂၤဂၤဃီမ့ၢ် ဒီးအဝဲဖဲအဝဲပှ့ၤတၢ်ဒီး အဝဲဆဲးထၢၣ်ကွၢ်ဖဲန့ၣ် ဖိသၣ်တဂၤန့ၣ် ကွၢ်ထံၣ်လီၤဒီးကိၣ်န့ၣ်နီၤ. ဖိသၣ်တဂၤန့ၣ် ကွၢ်ထံၣ်လီၤဒီးကိၣ်လီၤ အဝဲန့ၣ် ဝဲကိးဃီၤဝဲဖိသၣ်ဖိတဂၤန့ၣ် ဝဲကိးဃီၤဝဲဖိသၣ်ဖိတဂၤန့ၣ် ဝဲကိးဝဲ ဝ့ၢ်ဖိဒိၣ်ခွါ တဲဝဲဒၣ် ဟဲလၢ တံၤတံၤအိၣ်ထံၣ်ဖဲဖဲအံၤနီၤ. ဒီးဖိသၣ်တဂၤန့ၣ်ဟဲဃီၤဝဲ, ဖိသၣ်န့ၣ်ဟဲဃီၤဝဲ ကစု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 လီၤ. အဝဲ ဟဲဃီၤလီၤ အဝဲ တဲဝဲဖိသၣ်ဖိတဂၤန့ၣ် နအဲၣ်ဒိးအီၣ်မတၤလဲၣ်, နလီၤဘဲက့ၤဧါ ဝဲဒၣ်. ဖိသၣ်တဂၤန့ၣ် တဲဝဲဒၣ်ဒုး သးဟဲဆၢထၢၣ်ဖဲကိးနံၤဒဲးလီၤ သးလီၤဘဲ ဘၣ်ဆၣ်သနာ်က့ သးမိၢ်သးပၢ်ပှ့ၤအီၣ်သး တုၤအီၣ်သးတန့ၢ်ဘၣ်နီၤ. အဂ့ၤလံမ့ၢ်ယၤန့ၣ် နအဲၣ်ဒိးအီၣ်ဖဲလဲၣ်ခါလဲၣ် တဲတံၤတံၤဒ်တဲဝဲဒၣ်. ဖဲန့ၣ်ဒီး ဖိသၣ်တဂၤန့ၣ် ဒုးနဲၣ်လီၤဝဲ, နဲၣ်လီၤဝဲကိၣ်တခါန့ၣ်လီၤဒီး အဝဲဟံးန့ၢ်ဝဲ, ဒီးအဝဲဟံးန့ၢ်ခိၣ် ဟံးန့ၢ်ဝဲဝံၤဒီး အဝဲန့ၣ် တကံနးဒံးဘၣ်နီၤ. အဝဲ မၢပှၤဘိၣ်န့ၣ် ဖိသၣ်ခါန့ၣ် တဘိၣ်နီၤ, တဘိၣ်ဘိၣ်ဖးဒိၣ်ကဲဒီး ကက့ၤကၠီၤအီၤလၢဟံၣ်အဂီၢ်န့ၣ်နီၤ. ဘၣ်မနုၤဃိလဲၣ် အဝဲသ့ၣ်ညါလီၤသးလၢ အဝဲမ့ၢ်လီၤဖးဒီးဖိသၣ်တဂၤဝံၤလီၢ်ခံန့ၣ်ဒုး အဝဲတထံၣ်လိာ်သးနီတဘျီလၢၤဘၣ်နီၤ. အဃိန့ၣ် ကွၢ်ဖိသၣ်တဂၤဒ်ဖိသၣ်တဂၤတၢ်ကတိၤထီၣ်အသိးဒုး အဝဲပှ့ၤန့ၢ်ဝဲ present ဝဲတဘိၣ်နီၤ, ဘၣ်တဲဒ်တဖးယဲယဲန့ၣ်နီၤ. ပှ့ၤ present ဝဲဝံၤလီၤဒီး ဖိသၣ်တဂၤန့ၣ် ပာ်သူၣ်ပာ်သးတဘၣ်ဘၣ်နီၤ. ဖိသၣ်တဂၤန့ၣ် ဆိကမိၣ်ထီၣ်ဝဲဒၣ် ယမိၢ်တဲယၤ ယမ့ၢ်တအိၣ်ဘူးဘၣ်ဘၣ်ဆၣ်သနာ်က့န့ၣ် ကစၢ်ယွၤအိၣ်ဘူးဒီး အဝဲယၤလီၤမၢ်နီၤ. ဖဲယလဲၤတပူၤလၢ်လၢ်ပှၤအံးထွဲကွၢ်ထွဲမ့ၢ်တတုၤ ကစၢ်အံးထွဲကွၢ်ထွဲယၤလီၤ. ဒီးဖိသၣ်တဂၤန့ၣ် အဝဲကွၢ်ထီၣ်ဝဲဒၣ်တၢ်သးပှၢ်တဂၤန့ၣ် တဲဝဲဒၣ် တၢ်တဂၤန့ၣ်တဲဝဲဒၣ် နၤအံၤန့ၣ် ကစၢ်ယွၤအဖိခွါတဲဝဲဒၣ်, နၤအံၤန့ၣ် ကစၢ်ယွၤအဖိခွါတဲဝဲဒၣ်, နၤအံၤကစၢ်ယ့ၣ်ၡူးခရံာ်ဧါတဲဝဲ. ဖဲန့ၣ် အဝဲလီၤကမၢကမၣ်လီၤဒီး အသူၣ်လီၤထုတလုာ် သးလီၤထုတလုာ်လီၤနီၤ ဖဲန့ၣ်နီၤ. ဒီးပူဖိန့ၣ် ကတၢၢ်ဝဲဖဲန့ၣ်နီၤ. ပူဖိန့ၣ် အဝဲမ့ၢ်ဒၣ်ပူဖုၣ်ဖုၣ်ဖိတဖျၢၣ်လီၤ. ဒီးဖဲန့ၣ်ဃီန့ၣ် အဝဲ ယအဲၣ်ဒိးတဲက့ၤအခီပညီန့ၣ်နီၤ လၢယဒ်သိးယဖးဘၣ်က့ၤယလံာ်ဃီ အဝဲ လံာ်စီဆှံန့ၣ် တဲဘၣ်ယၤကစၢ်ခရံာ်တဲဝဲဒၣ်လၢ ယတအိၣ်ဒီးသုတဘိယူၢ်ဃီဘၣ်, ပှၤဖှီၣ်ဖိယာ်ဖိ, ဒီးပှၤသူၣ်ဝံၤလီၤဒိ, ပှၤမုၣ်ကမဲဖိဃဲ, ပှၤဘၣ်ကီဘၣ်ခဲသ့ၣ်တဖၣ်ကအိၣ်ဒီးသုတဘိယူၢ်ဃီလီၤနီၤ. ဒီးသုမ့ၢ်မၤဘၣ်ပှၤသ့ၣ်တဖၣ်န့ၣ် မ့ၢ်သုမၤဘၣ်ယၤလီၤ. ဒီးပမ့ၢ်မၤဘၣ်ပှၤသ့ၣ်တဖၣ်လၢတၢ်ဂ့ၤန့ၣ် မ့ၢ်ပမၤဂ့ၤဘၣ်ကစၢ်ခရံာ်လီၤ. ကစၢ်ခရံာ်န့ၣ်တဲဝဲန့ၣ်, ဒီးပမ့ၢ်မၤအၢမၤသီဘၣ်ပှၤသ့ၣ်တဖၣ်န့ၣ်ဒီး မ့ၢ်ပမၤအၢမၤသီဘၣ်ကစၢ်ခရံာ်လီၤ. အခိၣ်ဃိန့ၣ် ဖဲလၢတဘျီ ကစၢ်ခရံာ်တဲဝဲဒၣ်အပျဲၢ်သ့ၣ်တဖၣ်န့ၣ်, ဒီးဖဲယအိၣ်လၢဃိာ်ပူၤဒီး သုလဲၤဟးအိၣ်သကိးယၤ, ဖဲယဆိးက့ဒီး သုလဲၤအိၣ်သကိးယၤ သုမၤဘျါယၤ, ဖဲတၢ်သၣ်ဝံၤယသးဒီးသုဒုးအီၣ်ဒုးအီယၤနီၤ, ဖဲတၢ်ဂိၢ်ယသးဒီးသုလုးဘၢယၤနီၤ. အခိၣ်ဃိန့ၣ် ဖဲယအိၣ်သယုၢ်ထဲတဂၤဒီး သုလဲၤဟးအိၣ်သကိးသုကဲထီၣ်ယတံၤသကိး. အဃိန့ၣ် အပျဲၢ်အဘီၣ်သ့ၣ်တဖၣ်န့ၣ် လီၤကမၢကမၣ်ဘၣ်အီၤနီၤ. အဃိန့ၣ် အပျဲၢ်အဘီၣ်သ့ၣ်တဖၣ် ပလဲၤမၤဘၣ်န့ၣ် တၢ်သ့ၣ်တဖၣ်န့ၣ် ဖဲလဲၣ်ပူၤလဲၣ်နီၤ. ဒီးအဝဲန့ၣ် ကစၢ်ခရံာ်စံးဆၢက့ၤအဝဲသ့ၣ်ဒ်လဲၣ်ဒီး ပမ့မ့ၢ်ပှၤလၢပဖးဘၣ်ပဖးလံာ်စီဆှံဒီး ပကနၢ်ပၢၢ်လီၤနီၤ. အခိၣ်ဃိန့ၣ် အဝဲပူဖိတယုၢ်အံၤ အဝဲ ယဖးဘၣ်အီၤဒီး ကဲထီၣ်ဝဲဒၣ်ယသး တၢ်ဒိသူၣ်ဒိသးဒိၣ်မးနီၤ. ကဲထီၣ်ဝဲဒၣ်ယသးတၢ်ဒိသူၣ်ဒိသးလီၤဒီး ကဲထီၣ်ဝဲအီၤယသးအတၢ်မၤလိဒိၣ်မးမးနီၤ. တဘျီဘျီန့ၣ်နီၤ ခဲအံၤန့ၣ်နီၤ ပပှၤကလုာ်သ့ၣ်တဖၣ်ဘၣ်ကီဘၣ်ခဲအိၣ်အါမး ထဲပပှၤကလုာ်တကးဘၣ် ဟီၣ်ခိၣ်ဒီတဖျၢၣ်ညါနီၤ. တဘျီတခီၣ်န့ၣ်နီၤ ပဝဲဒုးပသ့ၣ်ညါလီၤပသး ပှၤဟဲလၢထံချၢကီၢ်ချၢဖဲဖဲအံၤ တနီၤဒုး တနီၤဒုးဟဲလၢ သ့လံာ်သ့လဲၢ်အိၣ်, တနီၤနီၤဟဲလၢတသ့လံာ်သ့လဲၢ်ဘၣ်သ့ၣ်အိၣ်, တနီၤနီၤဒုး ဟဲလၢတကျၢၤပှၤကျိၤပှၤကျးနီတတိၢ်တိၢ်ဘၣ်, ဒီးဟဲတုၤဘၣ်မၤလၢသ့ၣ်အိၣ်နီၤ. အခိၣ်ဃိန့ၣ် ပတၢ်မၤဘူၣ်မၤတီၢ်ဒုး တနီၤဒုး မၤဘူၣ်မၤတီၢ်ဝဲကန့ၢ်အါ, တနီၤနီၤဒုးမၤဘူၣ်မၤတီၢ်ဝဲကန့ၢ်စှၤ, တနီၤနီၤဒၣ်လဲာ်မၤဘူၣ်မၤတီၢ်ဝဲတန့ၢ်ဘၣ်သ့ၣ်အိၣ်ဒံးနီၤ. အခိၣ်ဃိန့ၣ် ဒ်လဲၣ်ဂ့ၤဒ်လီၢ်ဂီၤအံၤနီၤ ပမ့ၢ်အဲၣ်ဒိးမၤဘၣ်ပှၤသ့ၣ်တဖၣ်အံၤန့ၣ် ပမၤဘၣ်လၢပမၤအီၤသ့လၢကျဲအါဘိလီၤ. မ့မ့ၢ်ဒ်သိးယၤန့ၣ် ခီဖျိယတၢ်ကူၣ်ဘၣ်ကူၣ်သ့လီၤဖုၣ်, ခီဖျိလၢ ယတၢ်မၤလိ မၤဒိးဒၣ်တၢ်ဆၢကတီၢ်တအိၣ်ဘၣ်အခိၣ်ဃိန့ၣ် အဝဲ ယမၤဘူၣ်မၤတီၢ်တၢ်တန့ၢ်အါအါဘၣ်နီၤ. ဖဲပှၤအါဂၤယထံၣ်ပှၤအါဂၤမၤဘူၣ်မၤတီၢ်လီၤဝဲတဘျီဘျီန့ၣ် ပှၤဟဲလီၤ 20, တနီၤ 50, တနီၤ 1000 နီၤ. ပှၤတနီၤနီၤန့ၣ် ဒီကလး ကဲသိးပှၤကပှ့ၤသရိာ်သဲးအမတၤဒုသဲးအအိၣ်နီၤ. ဒီးအဝဲဒုးမ့ၢ်တၢ်ဂ့ၤလီၤ မၤဘူၣ်မ့ၢ်န့ၢ်ထဲန့ၣ်န့ၣ် ဘၣ်ဆၣ်သနာ်က့ မ့မ့ၢ်ယၤဟီန့ၣ် ယမၤအီၤထဲန့ၣ်တန့ၢ်ဘၣ်နီၤ. ဘၣ်ဆၣ်ဒီးယမၤအီၤဖဲတၢ်လၢ အိၣ်ဒီးယၤဖဲလၢယမၤန့ၢ်လီၤ. ဘၣ်ဆၣ်ဒီးယတဲဘၣ်ကစၢ်ယွၤလီၤ. ကစၢ်ယွၤဧၢ, ယမၤတန့ၢ်ဘၣ် ပှဲၤပှဲၤန့ၣ်ဒုးနီၤ. ဒီးတမ့ၢ်လၢယဟ့ၣ်နၤတကဲဘၣ်ဒုးတမ့ၢ်ဘၣ်. ယဟ့ၣ်နၤဒုးကဲဒၣ်ဃီ နဟ့ၣ်ယၤတၢ်အါမး, ယကြၢးဟ့ၣ်ဆၢက့ၤနၤတၢ်အါမးလီၤ. ဘၣ်ဆၣ်သနာ်က့ဒီး ဒ်နဟ့ၣ်ယၤအါအသိး ယဟ့ၣ်ဆၢက့ၤနၤအါတန့ၢ်ဘၣ်. မ်နကပျၢ်ယတၢ်ကမၣ် ဒီးတကးဒံးဘၣ်နီၤ, မ်နကဒိကနၣ်ယတၢ်ထုကဖၣ်လၢယပှၤကလုာ်မ့ၢ်ဂ့ၤ, ပှၤလၢယခိၣ်ယဃၢၤသ့ၣ်တဖၣ်အံၤအဂီၢ်မ့ၢ်ဂ့ၤနီၤ, တမ့ၢ်ယပှၤကလုာ်ဘၣ်သ့ၣ်မ့ၢ်ဂ့ၤ, ဘၣ်ကီဘၣ်ခဲအိၣ်ဝဲဒီဒူၣ်ဒီထၢလီၤနီၤ. အခိၣ်ဃိန့ၣ် ယမၤအီၤန့ၢ်ထဲထဲအံၤလီၤ. မ်နကတူၢ်လိာ်ဘၣ်ယတၢ်မၤဘူၣ်တက့ၢ်နီၤ. အဝဲန့ၣ် မ်နသုတဆိၣ်အၢယၤတဂ့ၤနီၤ. မ့မ့ၢ်တခီဒီး နကဆိၣ်ဂ့ၤဆိၣ်ဝါဘၣ်စ့ၢ်ကီးယၤတက့ၢ်နီၤ. နတၢ်ဂ့ၢ်ဆိၣ်ဂ့ၤဆိၣ်ဝါန့ၣ် မ်ကလီၤဘၣ်စ့ၢ်ကီးယၤဒ်အလီၤဘၣ်ပှၤဂၤအသိးန့ၣ်, အခိၣ်ဃိန့ၣ်နီၤ ပမၤဂ့ၤတၢ်သ့လၢကျဲအါဘိလီၤနီၤ. အဃိဒီး ဖဲပဒုးနဲၣ်ပှၤအဂၤလၢ တၢ်ဖံးတၢ်မၤမ့ၢ်ဂ့ၤ, ဖဲပဒုးနဲၣ်ပှၤအဂၤလၢပှၤကလဲၤကျဲမ့ၢ်ဂ့ၤ, ဖဲလၢပဃ့ဘါထုကဖၣ်လၢပှၤဂၤအဂီၢ်မ့ၢ်ဂ့ၤန့ၣ်နီၤ, မ့ၢ်ဝဲဒၣ်ပမၤဘၣ်ကစၢ်ယွၤစ့ၢ်ကီးလီၤ. မ့ၢ်ဒၣ်ပမၤဘၣ်ကစၢ်ခရံာ်စ့ၢ်ကီးလီၤ. ဒ်န့ၣ်အသိးလီၤနီၤ, တဘျီတခီၣ် ပတမူသကိးသ့ၣ်တဖၣ်က့ၤလီၤဟးဝဲဒၣ်လၢပထံလီၢ်ကီၢ်ပူၤနီၤ. ဒီးမ့ၢ်က့ၤလီၤဟးဝဲလၢထံလီၢ်ကီၢ်ပူၤန့ၣ်နီၤ, ယဲန့ၣ် ယဆှၢလီၤဝဲဒၣ်တၢ်ကူတၢ်ကၤဖိသ့ၣ်တဖၣ်နီၤ. အခိၣ်ဃိန့ၣ်နီၤ ယအဲၣ်ဒိးတဲန့ၣ် အဝဲန့ၣ်မ့ၢ်ပမၤဘၣ်ပှၤလၢပဃၢၤတၢ်လၢပမၤသ့စ့ၢ်ကီးလီၤ. ဒီးပှၤစၤမရံ ပမ့ၢ်ကွၢ်က့ၤကစၢ်ခရံာ်တဲဒိဝဲဒၣ်ပှၤစၤမရံဖိတဂၤန့ၣ်နီၤ, အဝဲတမၤပှၤအဂၤတၢ်နီတမံၤဘၣ်. အဝဲမၤပှၤတဂၤဘၣ်တမျးဘၣ်တၢ်တီၢ်တၢ်သ့ဝံၤ အတၢ်ဖိတၢ်လံၤခဲလၢာ်ခဲဆ့ အိၣ်ဒၣ်လၢအဝဲလဲၤဆှၢဝဲလၢတၢ်ဆါဟံၣ်ဒီး ဖဲလၢအဝဲပှၤတဂၤကူစါယါဘျါသးကဘျါအဂီၢ်ဒီးအတၢ်လၢာ်န့ၣ် အဝဲမၤဝဲကကန့ၣ်လီၤ. အခိၣ်ဃိန့ၣ် ပတကြၢးလဲၤကပၤဘၣ်နီၤ, ဖဲလၢပမၤသ့ဒီး ပကြၢးမၤအီၤလီၤ. ပမၤမ့ၢ်တသ့လၢကျိၣ်လၢစ့ဘၣ်ဒီး ပကမၤလၢတၢ်ထုကဖၣ်နီၤ. အဝဲန့ၣ် မ့ၢ်ဝဲဒၣ်ပကစၢ်ခရံာ်အတၢ်မၤလိာ်ပှၤလီၤ. အဝဲန့ၣ် ယဖးဝဲဒၣ်ပူဖုဖုဖိတခါအံၤဒီး ကဲထီၣ်ဝဲဒၣ်ယတၢ်ဒိသူၣ်ဒိသးန့ၣ်လီၤ. ဒီးပကတဲဒီး ပူဖိအိၣ်ဝဲဒၣ်တယုၢ်ဒီးနီၤ, ယဖးဘၣ်ဝဲဒၣ် ပူဖိ ယဖးဝဲဒၣ်ပူဖိတယုၢ်န့ၣ် အတထီၣ်အါလၢကဲစိးဘၣ်နီၤ. ပူဖိတယုၢ်န့ၣ် ဖုဖုဖိစ့ၢ်ကီးလီၤနီၤ. တၢ်တဲဝဲဒၣ်တဘျီနီၤ, အဝဲ တၢ်ပိာ်ခွါဖိအိၣ်ဝဲတဂၤလၢသဝီတဖျၢၣ်အပူၤန့ၣ်နီၤ, အဝဲဖီၣ်ဒိၣ်မးတၢ်ပိာ်ခွါတဂၤန့ၣ် တၢ်ပိာ်ခွါဖိတဂၤန့ၣ် အဝဲအိၣ်ဝဲဒီး အဝဲအဖံသးပှၢ် ပမ့ၢ်တဲဒုးဖိၣ်ဃဲနီၤ, ဖိၣ်ဃဲဖိနီၤ, အဝဲအိၣ်တ့ၢ်ဝဲဒီးအဖံသးပှၢ်ဒီး အဖံသးပှၢ်န့ၣ် ကွၢ်လုၢ်ဒိၣ်ထီၣ်က့ၤအီၤနီၤ, ကယီကယီကယီနီၤ. ဖဲလၢအနီၢ်ဆံးခါန့ၣ် အဝဲအဖံညါဘီၣ်ဒံးခါန့ၣ် အဝဲအမိၢ်န့ၣ်အိၣ်ဖျဲၣ်လီၤအီၤဘျီန့ၣ်သံနီၤ. တၢ်ဘၣ်မနုၤဃိလဲၣ် အဝဲသ့ၣ်တဝီဃီဒီး တၢ်ဆါဟူးတၢ်ဆါဟံၣ်သ့ၣ်မ့ၢ်ဂ့ၤ, ဒီးကသံၣ်သရၣ်သ့ၣ်မ့ၢ်ဂ့ၤ တအိၣ်ဘူးက့ၢ်ဂီၤဘၣ်နီၤ. ဒီးပှၤအိၣ်ဖျဲၣ်အီၤဖိဒီးပှၤမၤဝဲသူဝဲလၢအ့မဲာ်စဲန့ၣ်နီၤ. ဒီးအဝဲန့ၣ်ဒုး အတၢ်အိၣ်မူဒီး တၢ်မၤလိမၤဒိးဒုးလိာ်ယ့ၢ်လီၤယဲဒီးတဲန့ၣ် တမၤလိမၤဒိးဘၣ်တၢ်တုၤလီၤတီၤလီၤက့ၢ်ဘၣ် တမၤလိမၤဒိးဘၣ်တၢ်လၢလၢပှဲၤပှဲၤဘၣ်နီၤ. အခိၣ်ဃိန့ၣ်ဒီး အဝဲကမၤလိတၢ်အဂီၢ်ဟီဒီးအဖံဆှၢအီၤတန့ၢ်စ့ၢ်ကီးဘၣ်နီၤ. တၢ်အဖံနာ်က့သ့ၣ်မ့ၢ်ပှၤမၤမုာ်မၤဝဲၤ မၤစ့မၤကျိးန့ၣ်လီၤနီၤ. ဒီးလုၢ်အီၣ်တၢ်အလံၤခွါလၢ မ့ၢ်ဒီးတၢ်ဃုအီၣ်ဃးအီၣ်ဒ့ၣ်ဖိညၣ်ဖိလၢထံကျိထံကွၢ်ယါန့ၣ်နီၤ တနံၤဂီၢ်တနံၤဂီၢ်နီၤ. ဒီးအလံၤခွါဒီး တနံၣ်တနံၣ်ဒိၣ်ဒီးအဖံဒီးသးပှၢ်ထီၣ်သးပှၢ်ထီၣ်က့နီၤ. ဒီးအဝဲ မၤစၢၤအလံၤအဂၤဒုးတဘၣ်နီတမံၤဘၣ်နီၤ. အလံၤန့ၣ်ဟး တုၤလၢလဲၤသ့က့ၤသ့ပတဲ မ့ၢ်ကအိၣ် 7 နံၣ် 8 နံၣ် 9 နံၣ် အနံၣ် 10 သ့ၣ်ယါန့ၣ်ဘျီဒုး အဝဲဟးလိာ်ကွဲသ့ထီၣ်လံနီၤ. ဟးလိာ်ကွဲသ့ထီၣ်ဘျီဒုး လဲၤလိာ်ကွဲဝဲလၢအသကိးဟံၣ်န့ၣ်နီၤ. ဒီးထံၣ်ဝဲဒၣ်အသကိးဖိသ့ၣ်တဖၣ်န့ၣ် ဘီးဆါသ့ၣ်မုၣ်နၤဧၢ, အသကိးတဂၤန့ၣ် ဘီးဆါသ့ၣ်မုၣ်ဘျီ အဝဲန့ၣ် အိၣ်ဒီးအဃဲၤထိလ့ဖိတဘ့ၣ် အမ့ၢ်တဲန့ၣ် ဃဲၤဖိတဘ့ၣ်န့ၣ် အဝဲကဲသိးအဖံဒုးမ့ၢ်ပှၤလၢ ကျီဃုာ်ကျီသံၣ်ဒုး ဃဲၤဒုးအိၣ်ယဲနီၤ. အဝဲအိၣ်ဒီးဃဲၤဖိတဘ့ၣ်လီၤဒီး ပှၤဝဲဟဲက့ၤတဲဘၣ်အဖံနၤ ဝဲဖံ နဃဲၤအိၣ်နီတဘ့ၣ်ယၤ တဲဝဲဒၣ်. အဖံတဲဃဲၤအိၣ်တဘ့ၣ်မး, နကမၤမတၤလဲၣ် တဲဝဲဒၣ်အဖံ အဝဲ ပှၤပှ့ၤသ့ၣ်မုၣ်လၢန့ၣ်မး ယကလဲၤကျီဆါသ့ၣ်မုၣ်မး တဲဝဲဒၣ်. အဖံတဲအီၤ နကန့ၢ်ပှဲၤဒ့လဲၣ် နယိၤသ့ၣ်မုၣ် နနီၢ်ပံၣ်တဲငဲၢ်ဖိ နက တၢ်နမၤ တလိၣ်ဘၣ်ဖံ နတဘၣ်တဲယၤကန့ၣ်ဘၣ်မးနီၤ တဲယထံၣ်တၢ်ခဲအံၤ ယအဲၣ်ဒိး မၤစၢၤဖံဖံက့မးနီၤ ယအဲၣ်ဒိးပှ့ၤဒိးအီၣ်ဖံဖံတၢ်က့မးနီၤ. အဃိန့ၣ် ပဝဲနာ်က့ဒီး ပတအီၣ်ဘၣ်တၢ်အီၣ်ဝံၣ်အီၣ်ဆၢဒ်သိးပှၤအီၣ်ဘၣ်ဒီး ပအဲၣ်ဒိးအီၣ်ဘၣ်က့မး ကန့ၣ်မးနီၤ. အဃိန့ၣ်ဒီး အဝဲအဖံဟ့ၣ်လီၤဝဲဃဲၤတဘ့ၣ်န့ၣ် အဝဲလဲၤကျီဝဲသ့ၣ်မုၣ်ဒ့ဖိသ့ၣ်တဖၣ်န့ၣ် အဝဲကျီဝဲဂ့ၤဂ့ၤ မၤဝဲကၠၢ်ကၠၢ်နးနးက့နီၤ. အဝဲဃ့ကဒိၣ်ထီၣ်ဝဲကၠၢ်ကၠၢ်နးနး ကျီဝဲဃူဃူက့နီၤ. ဘၣ်ဖဲနဘျုးလီၤဒီးမုၢ်က့နီၤ တဒိၣ်ဘၣ်တဆံးဘၣ် တဒ့ဒ့န့ၣ် ကကျီဝဲနဲသိးစုမုၢ် ကနဲသိးခီၣ်မုၢ်သ့ၣ်မ့ၢ်ဂ့ၤနီၤ တဒ့ဒ့ဒီးကနဲသိးစုဒ့ကိးသ့ၣ်ယါန့ၣ်နီၤ အဝဲမၤဝဲကန့ၣ်က့နီၤ. ဒဲးဒိၣ်ဒဲးဆံးနီၤ ယီၤဃုာ်ဝဲဖဲအဝဲမၤဝဲန့ၣ်န့ၣ်နီၤ အဝဲ အတၢ်တတီန့ၣ်ဒီး အဝဲကန့ၢ်အီၣ်က့ၤပတဲ ကဲသိး ပှၤတဲဖိစၢ်န့ၣ် အဝဲကန့ၢ်အီၣ်က့ၤအဝဲ ကိၣ်ဖိတလိၣ်ခံလိၣ်ယါန့ၣ်နီၤ အဝဲလဲၤဒီးပှၤပှ့ၤအတၢ်က့ အဝဲလဲၤဆါဒီးပှၤပှ့ၤ အဝဲမၤဝဲတနံၤဘၣ်တနံၤ ဒီးတဘျီဘျီန့ၣ် အဝဲလဲၤဒီးတကိးပာ်က့ၤ တဘျီဘျီဒီးတကိးတလဲၤက့ၤဘၣ်နီၤ. အဃိန့ၣ်ဒီး ဘၣ်တနံၤန့ၣ် အဝဲ တၢ်လၢပှၤကညီယါန့ၣ် တၢ်ထံးတၢ်တီကွၢ်လီၤအီၤနၤဧၢနီၤ တၢ်ထံးတၢ်တီကွၢ်လီၤအီၤဘျီ တၢ်ထံးတၢ်တီကစၢ်ကွၢ်ဝဲဒၣ်ဖိသၣ်တဂၤအံၤဒ်ယမ့ၢ်တမၤစၢၤဝဲဒုး အသးသမူဝဲဒိၣ်အီၣ်ဒိၣ်အီၣ်ဒိၣ်အီၣ်ဘျီဒီး အဝဲကဘၣ်လဲၤခီဖျိယါအံၤလီၤမးနီၤ. ဒီးအဖံမ့ၢ်တအိၣ်လၢၤဘၣ်ဒီး ဝဲကအိၣ်တ့ၢ်တဂၤလီၤနီၤ. ပှၤထဲန့ၣ်ဒုး တၢ်ထံးတၢ်တီအိၣ်လၢမူခိၣ်ဒုးကွၢ်လီၤအီၤဒီး တစဲးဆါလၢၤဘၣ်နီၤ. ဘျီန့ၣ်ဒီး တၢ်ထံးတၢ်တီကစၢ်ဒုး ပျဲလီၤဝဲဒၣ် အမူခိၣ်ကလူးတဂၤနီၤ. ပျဲလီၤဝဲဒၣ်အမူခိၣ်ကလူးတဂၤန့ၣ်ဒီး အမူခိၣ်ကလူးန့ၣ် ဟဲအိၣ်ခိးလီၤပာ်ဖိသၣ်တဂၤန့ၣ်လၢအဝဲ အလဲၤကျီသ့ၣ်မုၣ်ကဟဲက့ၤနုာ်လီၤဝဲ တဝီခိၣ်ထီၣ်န့ၣ်နီၤ. တချုးတုၤလီၤတဝီဒံးဘၣ် ကွၢ်စုလီၤတဝီပူၤဖျါထဲန့ၣ်နီၤ. အိၣ်လဲၤကျီသ့ၣ်မုၣ်ဟဲက့ၤလီၤ ဖဲန့ၣ်ဟဲက့ၤက့ၤလီၤဝဲတိၢ်လၢဖုသးပှၢ်တဂၤ ဖုသးပှၢ်တဂၤတဲဝဲဒၣ် ထံၣ်အီၤဒီးတဲ တၢ်လံၤခွါ တဲဝဲဒၣ် အဝဲ တနံၤညါန့ၣ် လဲၤကျီသ့ၣ်မုၣ်တဂၤလၢ် တဲဝဲဒၣ် ဖုတနံၤညါအံၤဒုး ယဟဲတဂၤလီၤ ယသကိးဒုးတဟဲပိာ်ယခံနီတဂၤဘၣ်. ဒီးတၢ်လံၤခွါ ဖုလီၤဘဲဒိၣ်မး တၢ်လၢ အိၣ်ဒီးနၤအိၣ်တမံၤမံၤဧါန့ၣ် အဝဲတဲဒၣ်ဖု နမ့ၢ်ဘိၣ်သးအီၣ်န့ၣ် ယကိၣ်ပိာ်မုၣ်အိၣ်တလိၣ်မး တဲဖု ယဟ့ၣ်အီၣ်နၤသ့ ဘၣ်ဆၣ်သနာ်က့ ယလဲၤဆါသ့ၣ်မုၣ်မ့ၢ်န့ၢ်မးဒီး ယကအီၣ်က့ၤလၢလီၢ်ခံမး. အဖုတဲမ့ၢ်ကန့ၣ်ဒုးအီၣ်ဆိယၤ လဲၤဆါသ့ၣ်မုၣ်မ့ၢ်န့ၢ်မးဒီး ဟဲက့ၤဖဲဖုအိၣ်ဖဲဖဲအံၤဒီး အဝဲ ဖုကအိၣ်ခိးနၤဖဲအံၤ ဖုကမၤစၢၤနၤ ဖုကကျီပာ်နၤသ့ၣ်မုၣ်ယဲယၤန့ၣ် ဆိကမိၣ်ဝဲဒီးဖုဒုးဖုသးပှၢ်တဲအီၤဒီး အဝဲဟ့ၣ်လီၤအဝဲဖုသးပှၢ်န့ၣ် အဝဲဖုသးပှၢ်စံးအီၤ နကိၣ်အံၤလၢာ်လံဧါ. ယကိၣ်အိၣ်ပှဲၤပှဲၤလီၤ ဖုတဲဝဲဒၣ် ယတၢ်လၢာ်တဲဝဲဒၣ် ယဒုးအီၣ်ဆိနၤဒီး နအီၣ်က့ၤ ယမ့ၢ်လဲၤတဝီပူၤ ယဆါသ့ၣ်မုၣ်မ့ၢ်န့ၢ်ဒီး ယကပှ့ၤအီၣ်က့ၤမး န့ၣ်မး. အဝဲဟ့ၣ်လီၤအဝဲဖုသး အဝဲဟ့ၣ်လီၤဖုသးပှၢ်န့ၣ် အဝဲဟ့ၣ်လီၤဝဲဖုသးပှၢ်ဘျီ ပှၤဖုသးပှၢ် ဖီကိၣ်တလိၣ်ဘျီဒီး အဝဲဖုသးပှၢ်လိၣ်ကဲထီၣ်က့ၤသးလၢမူခိၣ်ကလူးန့ၣ် ပှၤကဲထီၣ်က့ၤသးလၢပှၤစီပှၤဆှံမူမူနီၢ်နီၢ်တဂၤနီၤ. မ့ၢ်ဝံၤဘျီဒီးန့ၣ် ပှၤဝဲဖုးဘၣ်မၤအသးလီၤဒီး အဝဲဖုးဘၣ်အသးလီၤဘျီဒီး ပှၤတၢ်ဖိသၣ်တဂၤန့ၣ် တၢ်ဟ့ၣ်အီၤတၢ်လၣ်ဖိအိၣ်တခါက့ၤနၤ, တၢ်ဟ့ၣ်အီၤတၢ်လၣ်ဖိတခါန့ၣ်လၢစွဲတၢ်နၤဧၢ. အဝဲန့ၣ်မ့ၢ် တဘျီတခီၣ်န့ၣ် အဝဲဟးဟးန့ၣ် အတၢ်မ့ၢ်ကၢၣ်အသးန့ၣ် အဝဲမၤလၢမဲာ်မုၢ်ခိၣ်န့ၣ် အဝဲစွဲဝဲဒၣ်မ့ၢ် တၢ်ဂီၤဖိသ့ၣ်တဖၣ်တဘျီခီၣ်န့ၣ် စွဲဝဲတၤသူဖိဧါ, စွဲဝဲပှၤကညီဂီၤဧါ, စွဲဝဲဒၣ်ဟံၣ်ဂီၤဧါ, ချံဂီၤဧါ, သ့ၣ်ထူၣ်ဧါ, ထွံၣ်ဧါ, အစွဲသးမံညီၤဒီး အစွဲ အဘၣ်စွဲဒၣ်စုလီၢ်ဂ့ၤက့ၤနၤ. ဘၣ်ဆၣ်သနာ်က့ဃီန့ၣ်ဒီး အဝဲအတၢ်ဖိတၢ်လံၤလၢကစွဲတၢ်ဒုးတအိၣ်ဘၣ်, အဝဲမၤဒီးသ့ၣ်ဒ့ဝၣ်ဒ့ယါန့ၣ် အဝဲစွဲဝဲ ယါန့ၣ်န့ၣ်နီၤ. အခိၣ်ဃိန့ၣ်ဒီး အဝဲမၤဝဲကန့ၣ်ဘျီ ဒီးအတၢ်အိၣ်မူန့ၣ် လဲၤဝဲယါန့ၣ်တနံၤတနံၤထံၣ်န့ၣ်နီၤ. အဃိန့ၣ်ဘျီလၢခံဖုသးပှၢ်န့ၣ် ဟ့ၣ်လီၤဖုသးပှၢ်တၢ်န့ၣ် နလိၣ်ဘၣ်မတၤတဲဝဲ တၢ်လိၣ်ဘၣ်စိတၢ်တဘိတဲဝဲဒၣ်. ဖုသးပှၢ်ဟ့ၣ်လီၤအီၤစိတၢ် အဝဲ ကဲသိး magic မးတဲဝဲန့ၣ်မး မံၤလဲၣ်စိတၢ်တဘိနီၤ. ဖုသးပှၢ်တဲအီၤလီၤဖဲန့ၣ် ဖုသးပှၢ်တဲအီၤန့ၣ် ကဲ, ခဲအံၤန့ၣ် ခီဖျိလၢဖုထံၣ်လီၤနတၢ်ကီတၢ်ခဲ နတၢ်နးတၢ်ဖှီၣ် နတၢ်အိၣ်မူတၢ်လဲၤခီဖျိအံၤန့ၣ် ဖုကတဲနၤ စိတၢ်တဘိအံၤ တဘၣ်မၤလီၤမၢ်တဂ့ၤ. အဝဲန့ၣ် ဖဲနစွဲတခါန့ၣ် နမ့ၢ်တဲအီၤလၢကဲထီၣ်န့ၣ် အဝဲကဲထီၣ်ဟံၣ်နီၢ်ကီၢ်လီၤ. နမ့ၢ်တဲ နစွဲလီၤဟံၣ်ဒီး ကဲထီၣ်ဟံၣ်နီၢ်ကီၢ်လီၤ. နမ့ၢ်စွဲကဲထီၣ်ကသံၣ်န့ၣ် ကဲထီၣ်ကသံၣ်နီၢ်ကီၢ်ကီၢ်လီၤ. အခိၣ်ဃိန့ၣ် အဝဲဘျီန့ၣ်ဒီး ဖိသၣ်တဂၤန့ၣ်ဒုး အတၢ်အိၣ်မူလၢလီၢ်ခံန့ၣ် အဝဲမံၤဟူသၣ်ဖျါထီၣ်က့ၤလၢစွဲတၢ်လီၤ. ဖဲအဝဲတဘျီန့ၣ် အဝဲစွဲဒၣ်မံၤဟူသၣ်ဖျါန့ၣ် အိၣ်ဒီးပှၤဆဲးချ့မုၣ်တဂၤယံၤနီၤ. ဆဲးချ့မုၣ်တဂၤန့ၣ် အဝဲလီၤကီဝဲဒၣ် စိတၢ်တဘိန့ၣ်နီၤ, လီၤကီဝဲစိတၢ်တဘိန့ၣ်လီၤ, တၢ် အဝဲလံၣ်န့ၢ်အီၤလီၤ, တၢ်ဟုၣ်န့ၢ်တၢ်လီၤ, တၢ်ဟုၣ်န့ၢ်တၢ်လီၤ. တၢ်တမ့ၢ်နတၢ်လီၤယိနမၤအီၤနသူအီၤ တကဲဘျုးနဂီၢ်ဘၣ်နီၤ. အခိၣ်ဃိန့ၣ် တကဲဘျုးဘၣ်ဘျီ ပှၤဒီးဟုၣ်န့ၢ်တၢ်န့ၣ်လီၤ, ပှၤမၤတၢ်န့ၣ်နီတမံၤ, ပှၤမၤတၢ်သ့နီတမံၤ အကစၢ်လီၤနီၤ. အခိၣ်ဃိန့ၣ် ပအဲၣ်ဒိးတဲမၤကတၢၢ်က့ၤပူဖိဖဲအံၤလီၤနီၤ. ခီဖျိလၢတချုးတဒါအါအါဘၣ်အခိၣ်ဃိဒီး ယမ့ၢ်ဘၣ်တဲဒီး ပူဖိခါအံၤအိၣ်ဒီးဖးထီသ့ၣ်ညါ, ဘၣ်ဆၣ်သနာ်က့ဒီး ယကတဲက့ၤအခီပညီလီၤနီၤ. ပဝဲပတၢ်အိၣ်မူ ပမ့ၢ်ဖှီၣ်မ့ၢ်ယာ် ပတၢ်အိၣ်မူ ဒီးပမ့ၢ်ဟဲလီၤစၢၤလၢမိၢ်ပၢ်ဖံဖုအတၢ်အိၣ်မူ ဒ်လဲၣ်ဂ့ၤဒ်လဲၣ်ဂ့ၤ ပကအိၣ်မူဒ်တၢ်ဟ့ၣ်ဒုးအိၣ်မူပှၤအသိး ပကအိၣ်မူယိယိတီတီ လိၤလိၤဘျၢဘျၢဒီး တၢ်ထံတၢ်တီကစၢ်ကကွၢ်လီၤပှၤလီၤနီၤ. အခိၣ်ဃိန့ၣ် ဒီးဒ်ပလံာ်စီဆှံဒီးဟ့ၣ်ဂံၢ်ဟ့ၣ်ဘါပှၤအသိးလီၤ. ယွၤမ့ၢ်ယပှၤကွၢ်သိနီၤ. အခိၣ်ဃိန့ၣ်နီၤ ပမ့ၢ်ဝဲဒၣ်သိဖိ ဒီးပကအိၣ်မူဒ်သိအလုၢ်အလၢ်အသိးနီၤ, ဒီးပကသ့ၣ်ညါလၢပအိၣ်ဒီးပကစၢ်လၢအကွၢ်ထွဲပှၤထီဘိလီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ပတၢ်မ့ၢ်တအိၣ်တယၢၤဘၣ် ဘၣ်ဆၣ်သနာ်က့ဒီး မ်ပသုတအိၣ်မူလၢတၢ်ပာ်ထီၣ်ထီသး, ပသုတအိၣ်မူလၢတၢ်လံၣ်တၢ်လီ, ပတအိၣ်မူလၢတၢ်သူၣ်ကံၢ်သးကါအဖီခိၣ်တဂ့ၤနီၤ. ဒ်လဲၣ်ဂ့ၤဒ်လီၢ်ဂီၤအံၤန့ၣ်နီၤ ယကမၤကတၢၢ်ဝဲအံၤတၢ်တဲဖိဖဲအံၤလီၤနီၤ. တၢ်ဘျုးနီၤ. ကစၢ်ကဆိၣ်ဂ့ၤဆိၣ်ဝါဘၣ်ပှၤလၢအဒိကနၣ်တၢ်ဖိကိးဂၤဒဲး, ကစၢ်ကဆိၣ်ဂ့ၤဆိၣ်ဝါဘၣ်ပှၤလၢအကွၢ်လီၤ ဒီး ဒိကနၣ်ဘၣ်ယ YouTube ဖိအံၤကိးဂၤဒဲးန့ၣ်တက့ၢ်နီၤ. ပှၤလၢဒိကနၣ် YouTube ဖိခဲလၢာ်န့ၣ် တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤကဟဲလီၤဘၣ်အဝဲသ့ၣ်ထူထူတီတီန့ၣ်တက့ၢ်. တၢ်ဘျုးနီၤ. Audio Jungle.